1 မိၤၡ့ အဆၢဒိၣ် 38 အဆၢဖိ 1 တုၤလၢ 31 ဒီးအကတီၢ်ဖဲန့ၣ် တၢ်မၤအသးလၢစီၤယူဒၤဟးထီၣ်လၢအဒီပုၢ်ဝဲၢ်အကျါ, ဒီးဃၣ်ကပၤအသးဆူပှၤတဂၤ, ပှၤအဒူလၣ်ဖိအအိၣ်, လၢအမံၤမ့ၢ်စီၤဃံရၤလီၤ. 2 ဒီးစီၤယူဒၤန့ၣ်ထံၣ်ဘၣ်မတၤတဂၤ, ပှၤကနၤဧၣ်ဖိစီၤစူၤအဖိမုၣ်ဖဲန့ၣ်, ဒီးဟံးန့ၢ်အီၤ, ဒီးလဲၤနုာ်ဆူအအိၣ်လီၤ. 3 ဒီးဒၢထီၣ်ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢစီၤအ့ၣ်လီၤ. 4 ဒီးဒၢထီၣ်ကဒီးဝဲ, ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢစီၤအိၣ်နၣ်လီၤ. 5 ဒီးဒၢထီၣ်ကဒီးဝဲ, ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢစီၤစ့လးလီၤ. ဒီးလၢအဆံးစၢ်အဝဲတဂၤန့ၣ်, စီၤယူဒၤအိၣ်ဝဲလၢဝ့ၢ်ကစံၣ်လီၤ. 6 ဒီးစီၤယူဒၤဟံးန့ၢ်မါလၢအဖိဝဲၢ်ကိးစီၤအ့ၣ်အဂီၢ်, ဒီးအမံၤမ့ၢ်နီၢ်တၤမၣ်လီၤ. 7 ဒီးစီၤယူဒၤအဖိဝဲၢ်ကိးစီၤအ့ၣ်တဂၤန့ၣ်, အၢဝဲလၢယွၤမဲာ်ညါ, ဒီးယွၤမၤသံအီၤလီၤ. 8 ဒီးစီၤယူဒၤစံးဘၣ်စီၤအိၣ်နၣ်, လဲၤနုာ်ဆူနဝဲၢ်အမါအအိၣ်, ဒီးန့ၢ်မါလၢအီၤ, ဒီးဒုးအိၣ်ထီၣ်တၢ်အချံအသၣ်လၢနဝဲၢ်အဂီၢ်တက့ၢ်. 9 ဒီးစီၤအိၣ်နၣ်န့ၣ် သ့ၣ်ညါဝဲလၢ တၢ်အချံအသၣ်တကဲထီၣ်အသးဒၣ်ဝဲဘၣ်, ဒီးတၢ်မၤအသးတုၤအလဲၤနုာ်လၢအဝဲၢ်အမါအအိၣ်ဒီး, မၤဟးဂီၤကွံာ်တၢ်ဆူဟီၣ်ခိၣ်ဒ်သိးအသုတဟ့ၣ်တၢ်အချံအသၣ်လၢအဝဲၢ်တဂ့ၤန့ၣ်လီၤ. 10 ဒီးတၢ်လၢအမၤဝဲန့ၣ် မ့ၢ်တၢ်အၢလၢယွၤအမဲာ်ညါဒီးမၤသံအီၤစ့ၢ်ကီးလီၤ. 11 ဒီးစီၤယူဒၤစံးဘၣ်အဒဲးနီၢ်တၤမၣ်န့ၣ်, အိၣ်ကမဲလၢနပၢ်အဟံၣ်ပူၤတုၤယဖိခွါစီၤစ့လးဒိၣ်ထီၣ်တက့ၢ်. အဂ့ၢ်ဒ်အံၤ, စံးဝဲဒၣ်, ကသံဘၣ်ဖုးဒ်အဝဲၢ်တဖၣ်အသိးလီၤ. ဒီးနီၢ်တၤမၣ်န့ၣ် လဲၤအိၣ်ဝဲဆိးဝဲလၢအပၢ်အဟံၣ်ပူၤလီၤ. 12 ဒီးအနံၤအသီအါထီၣ်ဝဲဝံၤဒီး စီၤစူၤအဖိမုၣ်န့ၣ် စီၤယူဒၤအမါသံဝဲလီၤ. ဒီးစီၤယူဒၤဘၣ်တၢ်မၤမုာ်အီၤဝံၤဒီး လဲၤဝဲဆူပှၤတံၤသိအဆူၣ်အအိၣ် ဆူတံၤမနၤ, အဝဲဒၣ်ဒီးအတံၤအသကိး ပှၤအဒူလၣ်ဖိစီၤဃံရၤလီၤ. 13 ဒီးပှၤစံးဘၣ်နီၢ်တၤမၣ်ဒီးစံးဝဲဒၣ်, နမံၤပှၤပိာ်ခွါလဲၤထီၣ်ဆူတံၤမနၤဒ်သိးအကတံၤအသိအဆူၣ်လိၤ. 14 ဒီးအဝဲဒၣ်ဘ့ၣ်ကွံာ်အမုၢ်ကမဲအကူအသိး, ကျၢၢ်ဘၢထီၣ်အသးဒီးနီၢ်ကျၢၢ်ဘၢဒီးကၤအတၢ်, ဒီးဆ့ၣ်နီၤလၢထံထီၣ်ပၢၢ်ခံပူၤအကျဲစၢၤ လၢအအိၣ်ဝဲလၢတံၤမနၤအကျဲဃၢၤန့ၣ်လီၤ. အဂ့ၢ်ဒ်အံၤ, ထံၣ်ဘၣ်ဝဲလၢစီၤစ့လးဒိၣ်ထီၣ်ဝဲ, ဒီးတၢ်တဟ့ၣ်ဘၣ်အီၤလၢအမါဘၣ်. 15 ဒီးစီၤယူဒၤထံၣ်ဘၣ်အီၤ, ဒီးမ့ၢ်အကျၢၢ်ဘၢအမဲာ်ဒီး ဆိကမိၣ်ဝဲလၢအမ့ၢ်ပှၤဃဲသဲမုၣ်တဂၤလီၤ. 16 ဒီးဃၣ်ကပၤအသးဆူအအိၣ်လၢကျဲဃၢၤ, ဒီးစံးဝဲဒၣ်, ဟဲမၢ်, ဒုးဟဲနုာ်လၢယၤလၢနအိၣ်တက့ၢ်. အဂ့ၢ်ဒ်အံၤ, တသ့ၣ်ညါဘၣ်လၢအမ့ၢ်အဒဲးဘၣ်. ဒီးစံးဝဲဒၣ်, ဒ်သိးနကဟဲနုာ်လၢယအိၣ်ဒီး နကဟ့ၣ်ယၤလၢမနုၤတမံၤလဲၣ်. 17 ဒီးစံးဝဲဒၣ်, ယကမၢပှၤဟဲစိာ်န့ၢ်နၤလၢမဲာ်တဲးလဲး, ဖိတဒုလၢမဲာ်တဲးလဲးအကျါလီၤ. ဒီးစံးဝဲဒၣ်, နတချုးမၢလီၤဒံးဘၣ်ဒီး နကဟ့ၣ်ကီးတၢ်တမံၤမံၤဧါ. 18 ဒီးစံးဝဲဒၣ်, ယဘၣ်ဟ့ၣ်နၤလၢတၢ်ဟ့ၣ်ကီးမနုၤတမံၤလဲၣ်. ဒီးစံးဝဲဒၣ်, နတၢ်စဲဃာ်ပနီၣ်ဒီးအပျံၤ, ဒီးနီၣ်ထိးဘိလၢအအိၣ်လၢနစုပူၤလီၤ. ဒီးဟ့ၣ်တၢ်တဖၣ်န့ၣ်လၢအီၤ, ဒီးလဲၤနုာ်ဆူအအိၣ်, ဒီးအဝဲဒၣ်ဒၢထီၣ်လၢအဃိလီၤ. 19 ဒီးဂဲၤဆၢထၢၣ်ဝဲ, ဒီးက့ၤက့ၤတၢ်, ဒီးဘ့ၣ်ကွံာ်အနီၣ်ကျၢၢ်ဘၢလၢအလိၤ, ဒီးကူသိးထီၣ်က့ၤပှၤမုၣ်ကမဲအကူအသိးလီၤ. 20 ဒီးစီၤယူဒၤမၢအတံၤအသကိးပှၤအဒူလၣ်ဖိတဂၤ လဲၤစိာ်မဲာ်တဲးလဲးဖိတဒုဒ်သိးအကဒိးန့ၢ်က့ၤတၢ်ဟ့ၣ်ကီး န့ၣ်လၢပိာ်မုၣ်အစုပူၤလီၤ. ဒီးတထံၣ်န့ၢ်ဘၣ်အီၤဘၣ်. 21 ဒီးသံကွၢ်ပှၤလၢအဝဲဒၣ်အလီၢ်န့ၣ်, ဒီးစံးဝဲဒၣ်, ပှၤဃဲသဲမုၣ်လၢအအိၣ်တ့ၢ်လၢထံထီၣ်ဖုၣ်ခံပူၤဖဲကျဲဃၢၤတဂၤန့ၣ် မ့ၢ်အအိၣ်ဖဲလဲၣ်. ဒီးစံးဝဲဒၣ်, ပှၤဃဲသဲမုၣ်တအိၣ်တ့ၢ်ဘၣ်ဖဲအံၤနီတဂၤဘၣ်. 22 ဒီးက့ၤကဒါက့ၤဆူစီၤယူဒၤအအိၣ်, ဒီးစံးဘၣ်အီၤ, ယတထံၣ်န့ၢ်ဘၣ်ပိာ်မုၣ်ဘၣ်. ဒီးပှၤအိၣ်လၢတၢ်အလီၢ်န့ၣ် စံးဝဲလၢပှၤဃဲသဲမုၣ်တအိၣ်တ့ၢ်ဘၣ်ဖဲန့ၣ်နီတဂၤဘၣ်. 23 ဒီးစီၤယူဒၤစံးဝဲဒၣ်, က့ၤဟံးန့ၢ်ဒၣ်ဝဲတက့ၢ်, ပမဲာ်ကဆှးဘၣ်ဖုးလီၤ. ကွၢ်ကွၢ်, ယမၢလီၤမဲာ်တဲးလဲးဖိတဒုအံၤ, ဒီးနတထံၣ်န့ၢ်ဘၣ်အီၤဘၣ်. 24 ဒီးတၢ်မၤအသးလၢအလီၢ်ခံ 3 လါဃၣ်ဃၣ်န့ၣ် ပှၤစံးဘၣ်စီၤယူဒၤ, ဒီးစံးဝဲဒၣ်, နဒဲၣ်နီၣ်တၢ်မးတဂၤမၤကမၣ်တၢ်, ဒီးကွၢ်ကွၢ်, ဒုးသမူထီၣ်စ့ၢ်ကီးလီၤ. ဒီးစီၤယူဒၤစံးဝဲဒၣ်, ဟဲက့ၤစိာ်ထီၣ်အီၤ, ဒီးမ်အဘၣ်တၢ်ကူၣ်သံဃိသံအီၤတက့ၢ်. 25 ဒီးတုၤပှၤဟဲက့ၤစိာ်ထီၣ်အီၤဒီး, အဝဲဒၣ်မၢလီၤတၢ်ဆူအမံၤပှၢ်ပိာ်ခွါအအိၣ်, ဒီးစံးဝဲဒၣ်, ယဒွဲထီၣ်လၢတၢ်တဖၣ်န့ၣ် အကစၢ်အဃိလီၤ. ဒီးစံးဝဲဒၣ်, ကွၢ်နီၣ်လၢ်တက့ၢ်. တၢ်စဲဃာ်ပနီၣ်ဒီးအပျံၤ, ဒီးနီၣ်ထိးဘိတဖၣ်အံၤ မ့ၢ်မတၤအဝဲလဲၣ်. 26 ဒီးစီၤယူဒၤကွၢ်နီၣ်ဝဲဒီးစံးဝဲဒၣ်, အဝဲဒၣ်န့ၣ် တီန့ၢ်လိၤန့ၢ်ယၤတက့ၢ်လီၤ. အဂ့ၢ်ဒ်အံၤ, ယတဟ့ၣ်ဘၣ်အီၤလၢယဖိခွါစီၤၡ့လးဘၣ်, ဒီးတသ့ၣ်ညါလၢၤဘၣ်အီၤဘၣ်. 27 ဒီးတၢ်မၤအသးလၢအဟုးဆါဖၢမုၢ်ဒီး ကွၢ်ကွၢ်, ပှၤသဃံၣ်အိၣ်ဝဲလၢအဒၢလီၢ်ပူၤလီၤ. 28 ဒီးတၢ်မၤအသးလၢအဟုးဆါဖၢမုၢ်န့ၣ်ဒီး ပှၤတဂၤအစုအိၣ်ဖျါထီၣ်, ဒီးကွၢ်ကွၢ်, ပဟုးဟံးဝဲဒီးကံၢ်အစုလၢပျံၤဂီၤ, ဒီးစံးဝဲဒၣ်, အဝဲတဂၤအံၤဟဲစိဝဲလီၤ. 29 ဒီးတၢ်မၤအသးလၢအထုးထီၣ်ကဒါက့ၤအစုဒီး ကွၢ်ကွၢ်, အဒီပုၢ်ဝဲၢ်တဂၤဟဲထီၣ်ကွံာ်ဝဲလီၤ. ဒီးစံးဝဲဒၣ်, နဘၢၣ်ဖျိတၢ်ဒ်လဲၣ်. မ်တၢ်ဘၢၣ်ဖျိတၢ်အံၤအိၣ်လၢနလိၤတက့ၢ်. ဒီးယုၢ်ဝဲအမံၤလၢစီၤဖ့ရ့းလီၤ. 30 လၢခံက့ၤဒီးအဒီပုၢ်ဝဲၢ်လၢအအိၣ်ဒီးအပျံၤဂီၤလၢအစုလိၤတဂၤန့ၣ် ဟဲထီၣ်ကွံာ်ဝဲလီၤ. ဒီးယုၢ်ဝဲအမံၤလၢစီၤစ့ရၤလီၤ.